လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါယကပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါတဂၤအမံၤနီၤ ထဲတဒူၣ်လီၤနီၤ. အဃိသတးန့ၣ်ဒီး မၤနၤန့ၣ်ဒီး ယတပာ်ဖျါထီၣ်ဘၣ်ဘၣ်နီၤ, ခီဖျိလၢ အဝဲဒၣ်ပအိၣ်ဒီးတၢ်မၤဝဲဒၣ် Sweet December နီၤ လၢဒူၣ်ဖိထၢဖိ အဃိသတးဒီးန့ၣ်ဒီး တပာ်ဖျါထီၣ်ဘၣ်ဘၣ်နီၤ, ပာ်ဖျါထီၣ်န့ၢ်က့ၤအီၤလၢတဂီၤညါအံၤန့ၣ်လီၤ. ပှၤလၢအသူၣ်ဂ့ၤသးဝါနီၤ ဆှၢဃီၤဝဲဒၣ်တၢ်မၤစၢၤဖဲမဟါတနံၤန့ၣ်ခံဂၤနီၤ, တိခိၣ်တဂၤန့ၣ် ပကိးဝဲဒၣ်မံၤလၢညါတၢ်မျၢ်ထူမိၢ်နီၤ, မၤစၢၤဝဲဒၣ်တပီၢ်လၢအဝဲဒၣ် Canada အစ့နီၤ, ဒီးခံဂၤတဂၤန့ၣ် ကိးဝဲဒၣ်မံၤလၢနီၢ်တလ့ၡံဖီနီၤ, နီၢ်တလ့ၡံဖီ မၤစၢၤဝဲဒၣ်တပီၢ်စ့ၢ်ကီးနီၤ, ခဲလၢာ်န့ၣ်ကဲဝဲဒၣ်ခံပီၢ်နီၤ, ခံပီၢ်န့ၣ်နီၤ အဝဲဒၣ်န့ၢ်ဝဲဒၣ်လၢစ့ယိၤန့ၣ် 44,974 စတၢၣ်, 74 စတၢၣ်ခါန့ၣ် ပှၤတဟ့ၣ်ယၤဘၣ်နီၤ, ကဲထီၣ်ဝဲဒၣ်လၢဒိးန့ၢ်ဘၣ်ဝဲဒၣ်စ့န့ၣ် 44,900 န့ၣ်လီၤ. ဒီးပဒီပုၢ်ဝဲၢ်ပှၤသူၣ်ဂ့ၤသးဝါခံဂၤအံၤန့ၣ် အိၣ်ဝဲဒၣ်လၢ Saskatoon နီၤ လၢကီၢ် Canada န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤနီၤ, မၢမၤစၢၤဝဲဒၣ် နီၢ်ပယီၤန့ၣ် 30,000 နီၤ, နီၢ်ပယီၤန့ၣ် 30,000 ဝံၤဘျီန့ၣ် ခံခါတခါန့ၣ် မၢအဝဲဒၣ်ဟ့ၣ်လီၤယၤနီၤ သိပှ့ၤ 10,000 နီၤ, ဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 11,900 န့ၣ်နီၤ, အဝဲဟ့ၣ်လီၤဝဲဒၣ် ယဖိခွါနီၤ ဒူဒူဆၢ အတၢ်နုၢ်ထံပှ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပဒီပုၢ်ဒီဝဲၢ်သ့ၣ်တဖၣ်နီၤ, လီၤအဲၣ်လီၤကွံဒိၣ်မးနီၤ, အဝဲဒၣ်မ့ၢ်ဆှၢဃီၤတၢ်မၤစၢၤန့ၣ် အါတက့ၢ်လၢ အဝဲ လၢအါတက့ၢ်ပှၤလၢအဆှၢဃီၤတၢ်မၤစၢၤမးနီၤ, ပာ်ဒီးယဖိခွါဂီၢ် တနီၤစ့ၢ်ကီးနီၤ, အီၣ်တၢ်နုၢ်ထံဆူၣ်မးယဖိခွါတဂၤနီၤ, တနံၤညါအံၤ အဝဲမဟါယလဲၤဝဲလီၤမဲာ်စီးကရီကဒါဒီး တဟဲကပှ့ၤဘၣ်တၢ်နုၢ်ထံဘၣ်, အမိၢ်ဃီဘၣ်ယိၣ်ဝဲဒၣ်လၢတနံၤညါအံၤ အတၢ်နုၢ်ထံတယၢဘၣ်, တၢ်နုၢ်ထံကမူၣ်တယၢဘၣ်, ဘၣ်ဆၣ်နာ်က့ဒီး ယဆိကမိၣ်လၢကယၢမးနီၤ, ယဆိကမိၣ်တၢ်တနံၤညါဒီး ယအိၣ်ဒီးတၢ်လဲၤတၢ်က့ၤနီၤ, ယလဲၤ ယမ့ၢ်ဟဲက့ၤမးဒီး ယကဟဲက့ၤပှ့ၤန့ၢ်အီၤနီၤ. အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်ပဒီပုၢ်ဝဲၢ်မုၣ်ခံဂၤဒိၣ်မးနီၤ, ညါတၢ်မျၢ်ထူမိၢ် ဒီးနီၢ်တလ့ၡံဖီနီၤ, Saskatoon ကီၢ် Canada နီၤ, လၢဆှၢဃီၤဝဲဒၣ်တၢ်မၤစၢၤ, မၤစၢၤဝဲဒၣ်နီၢ်ပယီၤနီၤ, မၤစၢၤဝဲဒၣ်ယၤ, မၤစၢၤစ့ၢ်ကီးဒီးယဖိခွါလၢတၢ်တဘျီညါအံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လဲၤကဒါလၢတၢ်ပာ်ဖှိၣ်တစဲးဖိနီၤ, အဝဲဒၣ်တနံၤညါအံၤဒီး ဒိးန့ၢ်ဘၣ်ကဒီးဝဲဒၣ် 30,000 ဒ်သိးယပာ်ဖျါထီၣ်မုၢ်ကီၢ်န့ၣ်နီၤ, ပာ်ဖှိၣ်ခဲလၢာ်နီၤ, စ့လၢပှၤမၤစၢၤဝဲဒၣ်နီၢ်ပယီၤန့ၣ် န့ၢ်ဝဲဒၣ်စ့ 1,726,648 နီၤ, 1,726,648 န့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ, စ့သ့ၣ်တဖၣ်အံၤအါအါဂီၢ်ဂီၢ်နီၤ, မ့ၢ်တဲလိၤလိၤနီၤ, အဃိသတးဒီးန့ၣ်ဒီး တၢ်ဆၢကတီၢ်ဒုးဘၣ်လံနီၤ, လၢဘၣ်ပတုာ်ကွံာ်လၢ Sunday လံ အဃိသတးဒီးန့ၣ်ဒီး ပှၤဆှၢဃီၤဝဲဒၣ်ဒီး အိၣ်ဒီးတက့ၢ်တက့ၢ်ဒီး အဃိသတးဒီးမၤတဘၣ်ဘၣ်နီၤ. အဝဲအံၤဒီးတနံၤညါအံၤဒီး မ့ၢ်ဝဲဒၣ်တၢ်ပာ်ဖျါနီၤ, ဘၣ်ဃးဒီးတၢ်မၤဘူၣ်မၤတီၢ်အဂ့ၢ်အကျိၤန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.